ကိးဂၤဒဲးန့ၣ်လီၤ. ဒ်န့ၣ်အသိးလီၤ ပဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် လၢအိၣ်လၢထံချၢကီၢ်ချၢသ့ၣ်တဖၣ်ဒုး ကမ့ၢ်ဝဲဒၣ် နံၣ်လၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်အဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢအပာ်မူဒံးပှၤ ဒီးဟ့ၣ်ဒံးပှၤမုၢ်နံၤအသီတနံၤလၢပအိၣ်မူဘၣ်ဒံး ဒီးပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်ဂီၢ်ထံး ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အသိးန့ၣ်ဒီး အလီၢ်အိၣ်လၢပကဘၣ်စံးဘျုးယွၤဖးဒိၣ် ဒ်န့ၣ်အသိး စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟ့ၣ်ဆၢဟ့ၣ်ကတီၢ် လၢယွၤအဂီၢ်အဆိကတၢၢ် ဒီး အိၣ်လၢကစၢ်ဂီၢ်ထံး အသိးန့ၣ်ဒီး ပသးအိၣ်ဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ အတၢ်ဆိၣ်ဂ့ၤဆိၣ်ဝါလၢထူဝဲတီၤဝဲသ့ၣ်တဖၣ်အံၤ မ်ကလီၤကဒုဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးအဆိကတၢၢ်စ့ၢ်ကီးန့ၣ်လီၤ. ဒီးတဂီၤအံၤလၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် ယနီၢ်ကစၢ်ဒၣ်ယဲ ယဃုထၢထီၣ်ဝဲ လံာ်စီဆှံထွဲတတီၤလီၤ. ဖျါဖဲမးသဲအဆၢဒိၣ် 6 အဆၢဖိ 19 တုၤလၢ 21, မးသဲအဆၢဒိၣ် 6 အဆၢဖိ 19 တုၤလၢ 21, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ ဖဲအလီၢ်လၢတၢ်အဃၣ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျးဘၢၣ်ဖျိတၢ်, ဒီးဟူးန့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်, ဒီးဖဲတၢ်ဘျးတဘျၢၣ်ဖျိဘၣ်, ဒီးတဟူးန့ၢ်ဘၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဖဲန့ၣ်စ့ၢ်ကီးလီၤ. လၢလံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤဝဲတၢ်ဂ့ၢ်အခိၣ်သ့ၣ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် မ့ၢ်ဝဲဒၣ် ပာ်ဖှိၣ်ပာ်တံၢ်တၢ်လၢထး, ပာ်ဖှိၣ်ပာ်တံၢ်တၢ်လၢထးန့ၣ်လီၤ. ပမ့ၢ်ကွၢ်က့ၤ ပဝဲပှၤကူပှၤကညီသ့ၣ်တဖၣ်အံၤန့ၣ် လၢပတၢ်သူၣ်စဲသးစဲအဖီခိၣ်, လၢပတၢ်သူၣ်ဆူၣ်သးဆူၣ်အဖီခိၣ်မ့ၢ်ဂ့ၤ, ဒ်န့ၣ်အသိး လၢပတၢ်မိၣ်န့ၢ်သးလီအဖီခိၣ်မ့ၢ်ဂ့ၤ, ပဝဲသ့ၣ်တဖၣ်အံၤန့ၣ် ပပာ်ဖှိၣ်ပာ်တံၢ်တၢ်သ့, ဒီးပဝဲတနီၤန့ၣ် ပပာ်ဖှိၣ်ပာ်တံၢ်တၢ်သ့ဘၣ်ဆၣ်ဒီး တၢ်ပာ်ဖှိၣ်ပာ်တံၢ်သ့ၣ်တဖၣ်န့ၣ် တဂၤဒီးတဂၤန့ၣ် တဒ်သိးလိာ်အသးဘၣ်. လီၤဆီလိာ်သးလီၤ. ပဝဲတနီၤ ပာ်ဖှိၣ်ပာ်တံၢ်ဝဲဒၣ် တၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒ်န့ၣ်အသိး တနီၤပာ်ဖှိၣ်ပာ်တံၢ်ဝဲဒၣ် ဟီၣ်ခိၣ်ကရၢၢ်ဟံၣ်ဃီသ့ၣ်တဖၣ်, တၢ်ပီးတၢ်လီသ့ၣ်တဖၣ်, ဒီးပဝဲတနီၤ ပပာ်ဖှိၣ်ပာ်တံၢ်ဝဲဒၣ် ထူဧိၤလွဲဧိၤ, ထူဧိၤလွဲဧိၤ တၢ်မျၢ်ပလဲဧိၤသ့ၣ်တဖၣ်, ဒ်န့ၣ်အသိး ပဝဲတနီၤ ပပာ်ဖှိၣ်ပာ်တံၢ်ဝဲဒၣ် ကျိၣ်စ့ဧိၤသ့ၣ်တဖၣ်, ဒ်န့ၣ်အသိး ပဝဲတနီၤ ပပာ်ဖှိၣ်ပာ်တံၢ်ဝဲဒၣ် သိလ့ၣ်စဖီကဟၣ်သ့ၣ်တဖၣ်, ဒ်န့ၣ်အသိး ပတၢ်ပာ်ဖှိၣ်ပာ်တံၢ်သ့ၣ်တဖၣ်အံၤန့ၣ် တဒ်သိးလိာ်အသးဘၣ်, တဒ်သိးလိာ်အသးဘၣ်. လၢပသးဆှၢဝဲအသိး, လၢပသးဆှၢဝဲအဖီခိၣ်န့ၣ် ပပာ်ဖှိၣ်ပာ်တံၢ်ဝဲဒၣ် တၢ်ပာ်ဖှိၣ်ပာ်တံၢ်သ့ၣ်တဖၣ်အံၤန့ၣ် မ့ၢ်ဒၣ် ပတၢ်အိၣ်မူဆူညါ, ပတၢ်ဒိၣ်ထီၣ်ဆူညါ ပကအိၣ်မူဘၣ်ဝဲ ဘီၣ်ဘီၣ်ညီညီအဂီၢ်န့ၣ် မ့ၢ်ဒၣ်တၢ်ပညိၣ်တခါစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲကိးဂၤဒဲးန့ၣ် ပအဲၣ်ဒိးအိၣ်မူဒၣ်ဘီၣ်ဘီၣ်ညီညီ, ပအဲၣ်ဒိးအိၣ်မူဒၣ်ထူးထူးတီၤတီၤလီၤ. ပှၤတဲတအဲၣ်ဒိးထူးတီၤကဲဒိၣ် ယဆိကမိၣ်တအိၣ်နီတဂၤဘၣ်. ပဝဲကိးဂၤဒဲးန့ၣ် ပအဲၣ်ဒိးအိၣ်ဝဲဒၣ်ဘီၣ်ဘီၣ်ညီညီ, ပအဲၣ်ဒိးအိၣ်ဝဲဒၣ်ထူးထူးတီၤတီၤ, တၢ်လၢလၢပှဲၤပှဲၤလီၤ. ဒ်သိးပတအဲၣ်ဒိးအိၣ်ဖှီၣ်အိၣ်ယာ်, ဒ်သိးပကအိၣ်ဘၣ်ဖှီၣ်ဖှီၣ်ယာ်ယာ်န့ၣ် ပတအဲၣ်ဒိးအိၣ်နီတဂၤဘၣ်. အဃိန့ၣ်ဒီး တဘျီတဘျီန့ၣ် ပှၤမ့ၢ်သံကွၢ်ပှၤ, နအိၣ်မူလၢဟီၣ်ခိၣ်တဘ့ၣ်အံၤအဖီခိၣ်န့ၣ် နအဲၣ်ဒိးပာ်ဖှိၣ်ပာ်တံၢ်တၢ်မနုၤလဲၣ်. နအဲၣ်ဒိးပာ်ဖှိၣ်ပာ်တံၢ်တၢ်မနုၤလဲၣ်. တၢ်သံကွၢ်သ့ၣ်တဖၣ်အံၤ တဘျီဘျီမ့ၢ်ဟဲထီၣ်န့ၣ် ပကစံးဆၢအဂီၢ်, တၢ်စံးဆၢသ့ၣ်တဖၣ်အံၤန့ၣ် ကီခဲဒိၣ်မးန့ၣ်လီၤ. ပဝဲကိးဂၤဒဲးအပူၤန့ၣ် ပတၢ်သူၣ်လီသးကွံ, ဟီၣ်ခိၣ်တၢ်သူၣ်လီသးကွံန့ၣ် အိၣ်ဒီးပှၤလီၤ. ဒ်သိးယဲ ယနီၢ်ကစၢ်ဒၣ်ဝဲပူၤဒၣ်လဲာ် ဟီၣ်ခိၣ်တၢ်သူၣ်လီသးကွံသ့ၣ်တဖၣ်အိၣ်ဝဲအသိး, ဒ်သိးပဝဲကိးဂၤဒဲးအပူၤ တၢ်သူၣ်လီသးကွံသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢအပူၤကွံာ် 2 နွံ, လၢအပူၤကွံာ် 2 နွံန့ၣ် ပနီၢ်ဒီဘှါခံဂၤ ပချုးန့ၢ်က့ၤ တၢ်ဖျီအနံၣ်သးခု ပှဲၤထီၣ်ဃိးဝီတဝီလံန့ၣ်, အန့ၣ်ယသရၣ်အီၤန့ၣ် တဲယၤလၢပကစံးဘျုးယွၤ ဒီးပကကွဲဘါယွၤဘၣ်နီၤ. န့ၣ်ဒီးယတဲဘၣ် ယတဲမၤစၢ်ဃီ, ပှ ပှၤလၢနၤမၤစၢ်ကီးအဂ့ၤကတၢၢ် ယတဲဝဲဒ်န့ၣ်တဘျီန့ၣ် ဖဲန့ၣ်ဒီး ယဲယစးအီၤဘၣ်နီၤ ယစးလိာ်ကွဲအီၤ ဟဲ ဒ်သိးတၢ်ဖျီ anniversary ယဲတၢ်ယဲန့ၣ် ပှၤအါဂၤန့ၣ်ဘၣ်နီၤ ပှၤအါဂၤန့ၣ် ပှၤ ဒ်သိးပှၤဟ့ၣ်လီၤပှၤသးဒ်န့ၣ်သး present တၢ်ဟ့ၣ်ယဲယၤခီယၤခီမး အန့ၣ်အဃိသတးန့ၣ် နဲနကဟ့ၣ်ယၤတၢ်မနုၤလဲၣ် ယတဲအီၤတၢ်ဟ့ၣ်မနုၤလဲၣ် နတဲလီၤဟ့ၣ်ယၤတၢ်ဟ့ၣ်တမံၤမံၤဧါ ယစးလိာ်ကွဲဒ်န့ၣ်ဒီး အဝဲတဲ ယကဘၣ်ဟ့ၣ်နၤတၢ်မနုၤတမံၤလဲၣ် ယတဲအီၤတၢ်ဟ့ၣ်မနုၤလဲၣ် ဖဲန့ၣ် တဘျီ နတဲလီၤဟ့ၣ်ယၤ ဒ်သိးဆူပသံၣ်ဖိတၢ်ဖိဧါ ယစးလိာ်ကွဲအီၤ ဘၣ်မနုၤသးလဲၣ်န့ၣ် အဝဲဒ်န့ၣ် ဒ်သိးနမ့ၢ်တဲအီၤထူလွဲအိၣ်ဂ့ၤန့ၣ် အဝဲတတူၢ်လိာ်နီတဘျီ အန့ၣ်အဃိသတးထီဘိန့ၣ် ယစးလိာ်ကွဲ နတဲလီၤဟ့ၣ်ယၤဆူပသံၣ်ဖိတၢ်ဖိဧါ ဖဲန့ၣ်ဆၢကတီၢ်န့ၣ် အဝဲကွၢ်လီၤဝဲယစု ကွၢ်လီၤဝဲစုတဘျီန့ၣ် အဝဲထံၣ်ဝဲဒၣ်ယဲ သီတခါဝဲ ယဖျိးတခါဝဲဒၣ် စ့ပသံၣ်ဖိ စုစ့ၣ်ဖိတဘိ ဖဲန့ၣ်ဝံၤန့ၣ် အဝဲကွၢ်ဝဲဒီး အဲဒီး နဃ့ယၤဆူပသံၣ်န့ၣ်ဒီး ကွၢ်ဝဲဒီးနဖျိးတခါတၢ်မနုၤဆူပသံၣ်လဲၣ်ဒီး နကဘၣ်ဖျိးဝဲဒၣ်ဝဲၢ်တရံးအီၤန့ၣ် နတဖျိးဘၣ်ဒီး နတသီတခါဘၣ်ဒီး ဘၣ်မနုၤအဃိသတး နဘ့ၣ်လီၤကလဲၣ်ဒီး နဘၣ်လၢပှၤကဆိကမိၣ်နၤလၢအမူပှၢ်ဧါဒီး အဝဲတဲအဒ်န့ၣ်တဘျီန့ၣ် ယတဲအီၤ အ့လိာ်ဝဲၢ်တရံးတဘိန့ၣ်မး ယကဖျိးဝဲအဂီၢ်န့ၣ် မ့ၢ်တဘၣ်လၢယၤ တဘၣ်လၢယၤလၢၤဘၣ် ယဖျိးတန့ၢ်လၢၤဘၣ်ဘၣ်နီၤ ဃံလၢယၤအံၤဘၣ်နီၤ အန့ၣ်န့ၣ် တချုးလၢယဖိခွါအိၣ်ဖျဲၣ်ဒၣ်န့ၣ် ယဘီၣ်လီၤခးဘီၣ်လိာ် ယတဲအီၤဒ်န့ၣ်ဘျီန့ၣ် အဝဲတဲ အန့ၣ်ဆိၣ် နဖျိးမ့ၢ်တဘၣ်လၢန့ၣ် လဲၤမၤဒိၣ်လီၤဘၣ်နီၤ လဲၤမၤဒိၣ်လီၤတစဲးဘၣ်ဒီး အန့ၣ်န့ၣ် နဖျိး နက့ၤဖျိးန့ၢ်လီၤဘၣ်နီၤ ဖဲန့ၣ်ဆၢကတီၢ်န့ၣ် ယတသ့ပာ်သူၣ်ပာ်သးဒ်အံၤ လၢခံတုၤလီၤလၢ မုၢ်ဃုနံၤဘၣ်နီၤ ပတၢ်ဖျီ နံၣ်သးခုအီၤန့ၣ် ကဘၣ်လၢ Monday ဘၣ် Monday တဘျီန့ၣ် မုၢ်ဃုနံၤ မုၢ်နၤခီမး ယသးဆှၢ ယကွၢ်လီၤယစုန့ၣ် ယသးဆှၢယၤတဘျီန့ၣ် ယသံကွၢ်ဝဲဒၣ် ပဝဲၢ်မုၣ်တဂၤ အဝဲန့ၣ်မ့ၢ်ဝဲဒၣ် two specialist ဘၣ် အန့ၣ်အဃိသတးန့ၣ် ယလၢသံကွၢ်အီၤလၢ phone အမါအိၣ် ယပသံၣ်ထူအီၤန့ၣ် ယဖျိးတန့ၢ်လၢၤဘၣ်မးနီၤ ဃံလၢယၤအံၤ အန့ၣ်အဃိသတး ယမၤဒိၣ်လီၤတစဲးသ့ဧါဆိ အမါ စံၣ်တဲပျးဘၣ်နီၤ နမၤဒိၣ်လီၤသ့ကစီဒီ ဘၣ်ဆၣ်သရၣ်မုၣ်နတၢ်အယီၢ်တၢ်လၢခးယဲကလၢာ်ဧါသၢ တဲဝဲ အံၤဒီးအယီၢ်ဒီးလၢခးကလၢာ်စံလဲၣ် တဲ ကလၢာ်ထဲလၢာ်ဘၣ်နီၤ မ့မ့ၢ်တကလီၢ်ခံကလီၢ်ဆိ ယကမၤမး န့ၣ်အဝဲတဲ သရၣ်မုၣ်နတၢ်အယီၢ်တၢ်လၢခးဒုးတကလီၢ်ခံကလီၢ်တကးဘၣ်န့ၣ် တဲ တဲယၤ ကအိၣ်သၢကလီၢ်အထၢၣ်လီၤဧါသၢ ယတဲအ့လိာ် မ့မ့ၢ်သၢကလီၢ်အထၢၣ်ဒုး အ့မီလိာ် ယတဲ ပှၤမၤလီၤဧါသၢလိာ် မ့မ့ၢ်အကလီၢ် 10 ဒုး ယတမၤလၢၤဘၣ်လိာ် ယတဲ အန့ၣ်ဒီး လၢခံအ့ဒီး ယကသံကွၢ်န့ၢ်နၤဘၣ်နီၤ ယမၤန့ၢ်တၢ်ထူအလီၢ်အဆၣ်န့ၣ် ယကသံကွၢ်န့ၢ်နၤဆိ အဝဲဆိကမိၣ်အီၤ ယဲယကမၤဒၣ်အ့ဆ့ဘၣ်နီၤ အိၣ်ဒၣ်ယတဲပျးအီၤအဆိလီၤဘၣ်နီၤ အဝဲမ့ၢ်လဲၤမၤန့ၢ်အဆၢကတီၢ် လၢမ့ၢ်ဝံၤမးလဲၤန့ၢ်အီၤလီၤဆိ ယပာ်သူၣ်ပာ်သးဒ်န့ၣ်ဒီး လၢခံတတီၤဖိဝဲက့ၤဆဲးယၤ phone လၢ အ့ဒီးသရၣ်မုၣ်ဒီး ပှၤမၤန့ၢ်နၤသ့လီၤမးနီၤ အယီၢ်တၢ်လၢခးနၤက့ၤတလိၣ်ဘၣ်န့ၣ် အဝဲသ့ၣ်မၤန့ၢ်ဝဲသ့လီၤ က့ၤမၤဒိၣ်လီၤန့ၢ်နၤသ့လီၤဆိ ဖဲန့ၣ်ဘၣ်န့ၣ် အဝဲတဲအ့မီ အန့ၣ်ဆိလၢယကမၤဘၣ်နီၤ လၢခံ အဝဲဟဲဝဲဒၣ် Sunday မုၢ်အိၣ်ဘှံးနံၤ ဟဲဘါယွၤတဘျီန့ၣ် သရၣ်မုၣ်ဒီးဟ့ၣ်ယၤ န ဆူပသံၣ်ဘၣ်နီၤ ယကလဲၤမၤန့ၢ်နၤ ယကလဲၤအဲၣ်န့ၢ်နၤခဲအံၤတဘျီဃီ ယတဲမုၢ်အိၣ်ဘှံးနံၤဘၣ်ဆိ န့ၣ်စရီဒီး ယကလဲၤမၤတခါပာ်လီၤခါဒ်န့ၣ်လီၤဘၣ်ဆိ အဝဲန့ၣ်ဒီးအဝဲလဲၤမၤန့ၢ်ယၤလၢအချ့လီၤ လၢခံဟါခီဟဲက့ၤစိာ်ဒီး လၢခံယစ့ဖျိးကွၢ် ယဆူပသံၣ်န့ၣ်က့ၤ ယစ့ဖျိးသ့ဘၣ်နီၤ စ့ဖျိးသ့ဂ့ၤဘၣ်ဘၣ်လီၤ အန့ၣ်ဒီးအဝဲတဲသရၣ်မုၣ်ဒီး တနီၤနီၤန့ၣ်အယူၢ်အိၣ်ဘၣ်နီၤ အယူၢ်အိၣ်လၢ တၢ်ဒ်သိးတၢ်ဖျီပသံၣ်ယဲန့ၣ် ပှၤတဘီထီၣ်ဘီလီၤက့ၤအီၤတဘျီဝံၤတဘျီဘၣ်ဒီး အန့ၣ်အသးန့ၣ် မၤတခါစၢ်ဂီၤ မၤဒိၣ်တခါဘၣ်နီၤ မၤဒိၣ်တခါဒီး အမဲာ်ညါဖိန့ၣ်ဒီး ဖျိးတခါ ဆူပသံၣ်တခါခါဘၣ်နီၤ ဆူပသံၣ်လၢအဘၣ်နၤတခါခါအန့ၣ်ဆိ တလီၤတဲာ် တဟါမၢ်ညီညီလၢၤဘၣ်ဒီး အန့ၣ်ဒီး ယက့ၤတဲကဒီးယသရၣ် အံၤလီၤ အမၤတၢ်န့ၣ် ဟ့ၣ်ကူၣ်ဟ့ၣ်ဖးယၤလၢ ယကဘၣ်မၤ ဆူပသံၣ်ဖိ ယကဘၣ်သီၣ်ဃုာ်လၢ အမဲာ်ညါန့ၣ် ယကဘၣ်သီၣ်ဃုာ်လၢဆူပသံၣ်ဖိ ဆံးဆံးဖိတဘိအန့ၣ်ဆိ တလီၤတဲာ်ညီညီလၢၤဘၣ် တဟါမၢ်ညီညီလၢၤဘၣ် လၢခံ ယသီၣ်ထီဘိသ့လီၤမးနီၤ အန့ၣ်ဒီးယတဲအီၤ အံၤလီၤ နတရီမၤန့ၢ်ယၤလၢ ယသံကွၢ်ဒီး ဖဲန့ၣ်ဒီး ယသရၣ်က့ၤတဲယၤ အံၤဒီးန့ၣ်မ့ၢ်ဒီး အခဲအံၤဒီးယထံၣ် line ဖိခိၣ်ဒီး ပှၤကြေညာဝဲဒၣ် ကလၤသူအထူဒီး ကလၤသူအထူန့ၣ် ပံတနံၤဖိလီၤဒီး ပံတနံၤန့ၣ် နပှ့ၤလၢကီၢ်ပယီၤစ့ခံမၢနၤန့ၣ်ဒ်ဒီးတဲယၤ ယတဲဝဲ အန့ၣ်ဒုးအိၣ်ဒၣ်နဝၤဖျိးလီၤ, ယတမၤဘၣ် ယတဲ, အန့ၣ်ဖျိးလၢနကစၢ်လီၤ, ယတဲအဃိန့ၣ်ဒီး ယမ့ၢ်ဂ့ၤဆိကမိၣ်လၢက့ၤသး, ဒ်သိးပှၤမ့ၢ်သံကွၢ်ယၤ လၢနတၢ်အိၣ်မူခါဆူညါအဂီၢ် နအဲၣ်ဒိးပာ်ဖှိၣ်ပာ်တံၢ်တၢ်မနုၤတမံၤလဲၣ်, ပှၤမ့ၢ်ဟဲသံကွၢ်တၢ်သံကွၢ်ဖိတဘီအံၤန့ၣ် ယမ့ၢ်က့ၤစံးဆၢလၢ ယတအဲၣ်ဒိးပာ်ဖှိၣ်ပာ်တံၢ်မနုၤမးဘၣ်, ယတအဲၣ်ဒိးပာ်ဖှိၣ်ပာ်တံၢ်ထူစ့ တၢ်သ့ၣ်တဖၣ်န့ၣ် ယတအဲၣ်ဒိးပာ်ဖှိၣ်ပာ်တံၢ်မနုၤမးဘၣ်န့ၣ် တမ့ၢ်ဘၣ်နီၤ. ဒ်သိးပဝဲကိးဒံနီၢ်ဂၤဒဲးအပူၤန့ၣ် ပတၢ်သူၣ်လီသးကွံန့ၣ်အိၣ်ဝဲဒၣ် ဂၤမံၤဂၤမျိုးလီၤ. လၢအဒိၣ်အဆံးအဖီခိၣ် အအါအစှၤအဖီခိၣ်ဒၣ်လဲာ်အိၣ်ဝဲဒၣ်အသိးန့ၣ်ဒီး တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ဟီၣ်ခိၣ်တၢ်သူၣ်လီသးကွံ ဟဲလၢဟီၣ်ခိၣ်အဃိန့ၣ်ဒီး တဂီၤညါအံၤစ့ၢ်ကီး ဒ်ကစၢ်ကလုၢ်ကထါသိၣ်လိပှၤ လၢမးသဲအဆၢဒိၣ် 6 ဆၢဖိ 19 တုၤလၢလၢ 20 အသိးန့ၣ်ဒီး ကစၢ်ခရံာ်သိၣ်လိပှၤ လၢတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ တၢ်စံးဝဲဒၣ်လၢ ဝ့ၢ်ယရူၤၡလ့ၣ်အပဲတြီ, ဝ့ၢ်ယရူၤၡလ့ၣ်အပဲတြီဖးဒိၣ်တဘ့ၣ်န့ၣ် တၢ်တနါစိၤအိးထီၣ်အီၤ တနါစိၤအိးထီၣ်အီၤဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ဒ်သိးဒုၣ်ဒါသ့ၣ်တဖၣ် ဟဲနုာ်လီၤမၤနၢၤမၤဃး ထံဖိကီၢ်ဖိသ့ၣ်တဖၣ် တသ့ညီညီအဂီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်ကးတံာ်ဃာ် ပဲတြီဖးဒိၣ်တဘ့ၣ်အံၤထီဘိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢပဲတြီဖးဒိၣ်အံၤအပူၤန့ၣ် အဝဲသ့ၣ်မၤဝဲဒၣ်ပဲတြီထးဖိတဘ့ၣ်, ထးဖိတဘ့ၣ်လၢ ဝ့ၢ်ဖိသ့ၣ်တဖၣ်, ပှၤဝ့ၢ်ဖိသ့ၣ်တဖၣ် ကနုာ်လီၤဟးထီၣ်ညီညီကသ့အဂီၢ်န့ၣ် အဝဲသ့ၣ်မၤတကးဝဲဒၣ်ပဲတြီထးဖိတဘ့ၣ်, ဒီးတၢ်အဒိပမ့ၢ်ကွၢ် ကိၣ်လၤအူတဒူ လၢအဟဲက့ၤလၢတၢ်ချၢ ဒ်သိးကက့ၤနုာ်လီၤဆူဝ့ၢ်ညါပူၤကသ့ကန့ၢ်အဂီၢ်န့ၣ် အဝဲကဘၣ်လဲၤခီဖျိဝဲဒၣ် ပဲတြီထးဖိတဘ့ၣ်အံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤပဲတြီထးဖိတဘ့ၣ်အံၤစ့ၢ်ကီး ဒ်သိး ပဘၣ်တၢ်ကိးအီၤစ့ၢ်ကီးလၢထးမဲာ်ခံနီၤ, ပဲတြီထးမဲာ်ခံလီၤ. ဒ်သိးဒီးအဝဲနုာ်လီၤကသ့ကန့ၢ် ကဖျိဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ကိၣ်လၤအူအဖီခိၣ် ဒ်သိးတၢ်ဘိၣ်တၢ်စဲၤသ့ၣ်တဖၣ်မ့ၢ်အိၣ်ဒၣ်လဲာ်န့ၣ် အဝဲအခီၣ်ထံးကတၢၢ်န့ၣ် အဝဲကဘၣ်ပာ်လီၤက့ၤဝဲဒၣ် တၢ်ဘိၣ်တၢ်စဲၤသ့ၣ်တဖၣ်ခဲလၢာ် ဒ်သိး မ့ၢ်လၢပဲတြီဖိတဘ့ၣ်အံၤန့ၣ် ဆံးကဲၤစီၣ်, ဆံးကဲၤစီၣ်လၢ ကိၣ်လၤအူတဒူကနုာ်လီၤအဂီၢ်န့ၣ် ဆံးကဲၤစီၣ်အဃိန့ၣ်ဒီး အဝဲမ့ၢ်နုာ်လီၤအဆၢကတီၢ်ဒၣ်လဲာ် အဝဲကဘၣ်တကူးလီၤသး, ကဘၣ်တကူးလီၤသး ကဘၣ်တ့ၢ်နုာ်ဝဲဒၣ်အခိၣ်သးခံလၢညါ ဝံၤမးန့ၣ် ကဘၣ်ဝၤနုာ်ဝဲဒၣ်တဆီဘၣ်တဆီ အဆူဖိအခီၣ်ဖိ ဒီးဘၣ်နုာ်စွါဝဲဒၣ်နီၤ, ဘၣ်စွါဝဲဒၣ်ကဆီကယီကယီဖိ ဒ်သိးကနုာ်လီၤဝဲ ကဖျိကသ့အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်ကိၣ်လၤအူတဒူအံၤ ဝၤဖျိဝဲဒၣ်ထးမဲာ်ခံ ကဘၣ်ခီဖျိဝဲဒၣ် ပဲတြီဖိဆံးဆံးဖိတဘ့ၣ်အံၤ ကသ့ကန့ၢ်အဂီၢ်န့ၣ် အဝဲဘၣ်မၤဝဲဒၣ် တၢ်လၢကဘၣ်မၤဝဲသ့ၣ်တဖၣ်အိၣ်ဝဲဒၣ်အသိးန့ၣ်လီၤ. အဝဲဘၣ်လဲၤခီဖျိဝဲဒၣ် တၢ်ကီကီခဲခဲနီၤ, ကဘၣ်ဝၤဖျိဝဲဒၣ်ကီကီခဲခဲအသိးန့ၣ်လီၤ. ပကဘၣ်ဟံးန့ၢ်တၢ်မၤလိ လၢကိၣ်လၤအူတဒူအံၤအဖီခိၣ်, ဒီးဒ်သိးပကနုာ်လီၤသကိးဘၣ်ဆူ ယရူၤၡလ့ၣ်အသီလၢအမ့ၢ်ဝဲဒၣ် မူခိၣ်ဘီမုၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဖဲမ့ၢ်ကလံၤစီဆှံတဆၢအံၤန့ၣ် အဝဲသိၣ်လိသီလိပှၤ လၢပကဘၣ် ပာ်ဖှိၣ်ပာ်တံၢ်ဝဲဒၣ် မူခိၣ်အတၢ်ထူးတၢ်တီၤ, ပကဘၣ်ပာ်ဖှိၣ်ပာ်တံၢ်ဝဲဒၣ်မူခိၣ်အတၢ်ထူးတၢ်တီၤအသိးန့ၣ်လီၤ. ပမ့ၢ်က့ၤကွၢ်က့ၤလံာ်စီဆှံတဆၢအံၤ ဒီးပမ့ၢ်ဖးကွၢ်က့ၤ လီၤတံၢ်လီၤဆဲးန့ၣ် အဝဲပာ်ဖျါထီၣ်ဝဲဒၣ် တၢ်ထူးတၢ်တီၤအိၣ်ဝဲဒၣ်ခံကလုာ်, တၢ်ထူးတၢ်တီၤအိၣ်ဝဲဒၣ်ခံကလုာ် တၢတကလုာ်န့ၣ် တၢ်ထူးတၢ်တီၤလၢအဘၣ်ဃးဒီးဟီၣ်ခိၣ်, ခံကလုာ်တကလုာ်န့ၣ် တၢ်ထူးတၢ်တီၤလၢအဘၣ်ဃးဒီးမူခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လံာ်မးသဲအဆၢဒိၣ် 6 အဆၢဖိ 19 တုၤလီၤလၢ 21 န့ၣ် အဝဲစံးဝဲဒၣ်လၢ တဘၣ်ပာ်ဖှိၣ်ပာ်တံၢ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ဘၣ်. မ့ၢ်တၢ်လီၢ်တဂၢၢ်တကျၢၤ, ဒီးတၢ်ဘျးဃုာ်န့ၢ်အီၤသ့, တၢ်အံၤ တၢ်အဃၣ်, တၢ်အဃၣ်, တၢ်ထီၣ်အ့ၣ်, တၢ်မၤဟးဂီၤအီၤသ့အိၣ်အါမးလီၤ. ဒ်န့ၣ်အသိး တၢ်ထူးတၢ်တီၤလၢဟီၣ်ခိၣ်အံၤစ့ၢ်ကီး အိၣ်ဒီးပှၤတသ့လီၤစိၤ, ဟ့ၣ်ပှၤတၢ်သူၣ်မံသးမုာ်တန့ၢ်စ့ၢ်ကီး လီၤစိၤလီၤထီဘၣ်န့ၣ် လံာ်စီဆှံတဆၢအံၤ သိၣ်လိပှၤစ့ၢ်ကီးန့ၣ်လီၤ. အဃိန့ၣ်ဒီးလၢ တၢ်ဂ့ၢ်အခိၣ်သ့ၣ်တခါအံၤအဖီလာ်န့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်ဂ့ၢ် အခိၣ်တီဖိခံခါလၢအမ့ၢ်ဝဲဒၣ် တၢတမံၤန့ၣ်မ့ၢ်ဝဲဒၣ် တၢ်ပာ်ဖှိၣ်ပာ်စံၣ်လၢဟီၣ်ခိၣ်, တၢ်ပာ်ဖှိၣ်ပာ်စံၣ်လၢဟီၣ်ခိၣ်, ပမ့ၢ်ကွၢ်က့ၤ ဖဲမုၢ်ကဒ်ပစံးတၢ်အသိး တၢ်ထူးတၢ်တီၤအိၣ်ဝဲဒၣ်ခံကလုာ်, ဒီးခီၣ်ထံးတကလုာ်န့ၣ် မ့ၢ်ဝဲဒၣ်တၢ်ပာ်ဖှိၣ်ပာ်စံၣ် တၢ်ထူးတၢ်တီၤလၢဟီၣ်ခိၣ်, တၢ်ထူးတၢ်တီၤတကလုာ်အံၤန့ၣ် ပှၤအါဂၤန့ၣ် ဟူဝဲ, ဒီးမၤန့ၢ်ဝဲ, ဒီးပာ်ဖှိၣ်ဝဲလီၤ. ဘၣ်ဆၣ်ပှၤတနီၤနီၤန့ၣ် ဟူအီၤလၢကျဲလၢအတဘၣ်, ကျဲလၢအတတီတလိၤအဃိန့ၣ်ဒီး ဟဲစိာ်က့ၤတၢ်ကီတၢ်ခဲလၢ အဝဲသ့ၣ်တၢ်အိၣ်မူဆူညါအဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလံာ်စီဆှံတတီၤအံၤ ကစၢ်ခရံာ်အနီၢ်ကစၢ်ဒၣ်ဝဲ ဟ့ၣ်ပလီၢ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ် လၢအဘၣ်ဃးဒီးတၢ်ထူးတၢ်တီၤအဂ့ၢ်န့ၣ်လီၤ. တၢ်ထူးတၢ်တီၤလၢဟီၣ်ခိၣ်န့ၣ် အိၣ်ဒီးပှၤလီၤစိၤလီၤထီတသ့ဘၣ်, မ့ၢ်တၢ်တစိၢ်တလီၢ်အဃိန့ၣ်ဒီး ပကဘၣ်ပာ်ဖှိၣ်တၢ်လၢထး လၢအမ့ၢ်ဝဲဒၣ် ဃုဆိယွၤအတၢ်ဘၣ်သးန့ၣ် မ့ၢ်တၢ်အကါဒိၣ်ကတၢၢ် လၢပဝဲဒၣ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်အဃိန့ၣ် ကစၢ်ကလုၢ်ကထါတတီၤအံၤ သိၣ်လိသီလိပှၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးဖဲခံစီၤပၤ, ခံစီၤပၤအဆၢဒိၣ် 5 အဆၢဖိ 21 တုၤလၢ 27 န့ၣ် ပကထံၣ်ဘၣ်စ့ၢ်ကီး တၢ်ဂ့ၢ်တခါလၢ ဝံအ့လံၤၡါအပျဲၢ် လၢအမ့ၢ်ဝဲဒၣ် စီၤက့ၤဃစံ, က့ၤဃစံ အဝဲဒီး ခီဖျိလၢအတၢ်သူၣ်လီၤသးကွံဝဲဒၣ် စီၤနၤအမၣ်အတၢ်ထူးတၢ်တီၤလၢ ဟဲဟ့ၣ်ဝဲဝံအ့လံၤၡါ, ဘၣ်ဆၣ်ဒီးဝံတဂၤအံၤန့ၣ် တတူၢ်လိာ်ဝဲဘၣ်. အဝဲလဲၤလူၤဃ့ဝဲ ဖဲဝံတထံၣ်အီၤအဆၢကတီၢ်အခါလီၤ. ဘၣ်ဆၣ်ဝံတဂၤအံၤန့ၣ် သ့ၣ်ညါထွဲဝဲဒၣ်အဃိန့ၣ်ဒီး ဝံအ့လံၤၡါ တဲဝဲဒၣ်လၢ စီၤနၤအမၣ်အတၢ်ဆိၣ်အၢကဘၣ်နၤတက့ၢ်လီၤန့ၣ် စီၤက့ၤဃစံအနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ဆိၣ်အၢ ခီဖျိလၢအတၢ်သူၣ်လီၤသးကွံ ဟီၣ်ခိၣ်တၢ်ထူးတၢ်တီၤအဃိန့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်ကဒီးဖဲ လံာ်ယိၤၡူအဆၢဒိၣ် 7 စ့ၢ်ကီး, လံာ်ယိၤၡူအဆၢဒိၣ် 7 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် စီၤအၤကၣ်, စီၤအၤကၣ် ခီဖျိလၢအတၢ်သူၣ်လီၤသးကွံ ဟီၣ်ခိၣ်အတၢ်ထူးတၢ်တီၤအဃိန့ၣ်ဒီး ဖဲလၢအဝဲလဲၤဒုးဝဲဒၣ် ဝ့ၢ်ယရံၤဃိအဆၢကတီၢ်န့ၣ် ဟံးန့ၢ်ဝဲ တၢ်ဘၣ်ဆိၣ်အၢလၢယွၤတဘၣ်အသးအဃိန့ၣ်ဒီး တမ့ၢ်ထဲလၢအဝဲဘၣ်, ပှၤအါဂၤ သးသမူသ့ၣ်တဖၣ် ဘၣ်လီၤမၢ်ကွံာ်ဝဲဒၣ် တဘျီဃီန့ၣ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်ကဒီးဖဲ လံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 20, လံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 20 န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဟ့ၣ်ဝဲဒၣ်တၢ်ကတိၤဒိ ဘၣ်ဃးဒီးပှၤထူးပှၤတီၤတဂၤစ့ၢ်ကီးန့ၣ်လီၤ. ပှၤထူးပှၤတီၤတဂၤအံၤန့ၣ် ကစၢ်ယွၤဆိၣ်ဂ့ၤအီၤအဃိန့ၣ်ဒီး အဟီၣ်ခိၣ်ဟ့ၣ်ထီၣ်ဝဲတၢ်သၣ်ဒုးဒၣ်လဲာ် အသိၣ်ဖိသ့ၣ်တဖၣ်ဒၣ်လဲာ်တတြီၤလၢၤဘၣ်. အဃိန့ၣ်ဒီး ပှၤထူးပှၤတီၤတဂၤအံၤန့ၣ် အဝဲအိၣ်ဒီးသးတမံၤလၢ ကဘၣ်ဃ့လီၤကွံာ် အသိၣ်အဖိ ဒီးကဘၣ်ဘှီဒိၣ်ထီၣ်ဝဲဒၣ် အလီၢ် ဒီးကပာ်ဖှိၣ်ပာ်တံၢ်ဝဲဒၣ်အါအါကလဲာ်အဂီၢ်န့ၣ် အဝဲဆိကမိၣ်ဝဲဒၣ်, ဆိကမိၣ်ဝဲဒၣ်, ဒ်န့ၣ်အသိး အဝဲဆိကမိၣ် တၢ်အိၣ်မူဆူညါအဂီၢ် အါတလၢမ့ၢ်နီၤ, ဒ်သိးကသူၣ်မံသးမံဒၣ်လၢ အတၢ်ဖိတၢ်လံၤသ့ၣ်တဖၣ် အတၢ်ပာ်ဖှိၣ်ပာ်တံၢ်သ့ၣ်တဖၣ်အဃိန့ၣ်ဒီး ကစၢ်ယွၤစံးဘၣ်အီၤဝဲဒၣ်, ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 12 အဆၢဖိ 20 ပူၤန့ၣ် ကစၢ်ယွၤစံးလီၤဒ်လဲၣ်န့ၣ်, စံးက့ၤအီၤဒ်လဲၣ်န့ၣ်, ပှၤဟးဂီၤဖိဧၢ, ခဲမုၢ်နၤအံၤ တၢ်ကဃ့က့ၤနသးလၢနၤလီၤ. မ့မ့ၢ်ဒ်န့ၣ်ဒီး ပှၤထူးပှၤတီၤတဂၤအံၤ အတၢ်ထူးတၢ်တီၤခဲလၢာ်န့ၣ် ကကဲထီၣ်လၢမတၤအတၢ်လဲၣ်. ပှၤလၢအပာ်ဖှိၣ်တၢ်လၢအဂီၢ်ဒၣ်ဝဲ တအိၣ်ဘၣ်ဒီးယွၤန့ၣ် မ့ၢ်အမၤသးဒ်လဲၣ်. မ့ၢ်ဝဲဒၣ် ကစၢ်ယွၤ က့ၤတဲဝဲဒၣ် ပှၤထူးပှၤတီၤတဂၤအံၤ လၢအတၢ်သူၣ်လီၤသးကွံအါအါကျဲာ်, အိၣ်ဒီးတၢ်သူၣ်လီၤသးကွံအါအါကျဲာ် လၢအတၢ်ထူးတၢ်တီၤအဖီခိၣ် လၢအတၢ်အိၣ်မူဆူညါအဂီၢ်အဃိန့ၣ်ဒီး ပမ့ၢ်ကွၢ်က့ၤလၢကလီးစဲ ဆၢဒိၣ် 3 ဆၢဖိ 2 တုၤလၢ 3 စ့ၢ်ကီးစံးဝဲဒၣ်ဒ်လဲၣ်န့ၣ်, သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. ဒ်န့ၣ်အသိးလီၤ. မၢ်ကူးအဆၢဒိၣ် 10 ဆၢဖိ 24 တုၤလၢ 25 န့ၣ်, ဒီးယ့ၣ်ၡူးစံးဆၢကဒီးတၢ်, ဒီးစံးဘၣ်အီၤ, ဖိသ့ၣ်လံၤသ့ၣ်ဧၢ, ပှၤလၢအသန့ၤအသးလၢအတၢ်ထူးတၢ်တီၤတဖၣ်န့ၣ် လဲၤနုာ်ဆူယွၤအဘီအမုၢ်အပူၤန့ၣ် ကီဆံးဒိၣ်လဲၣ်. ကိၣ်လၤအူ ပှၢ်ဖျိထးအမဲာ်ခံပူၤန့ၣ် ညီန့ၢ်ပ ပှၤဆူၣ်ကၠီ လဲၤနုာ်ဆူယွၤအဘီအမုၢ်အပူၤတက့ၢ်လီၤ. တၢ်အံၤန့ၣ်မ့ၢ် တၢ်ပာ်ဖှိၣ်ပာ်စံၣ်လၢဟီၣ်ခိၣ်, တၢ်ပာ်ဖှိၣ်ပာ်စံၣ်လၢဟီၣ်ခိၣ်တၢ်ဆူးတၢ်ကၠီသ့ၣ်တဖၣ် အတၢ်မ့ၢ်တၢ်သ့ၣ်တဖၣ်လၢကစၢ်ယွၤ ပာ်ဖျါထီၣ်န့ၢ်ပှၤ, ဒီးကစၢ်ခရံာ်သိၣ်လိသီလိပှၤ တၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. ဒ်သိးပကပလီၢ်ပသးအဂီၢ်န့ၣ် မ့ၢ်ဒၣ်တၢ်သုးသ့ၣ်နီၣ်ထီၣ်လိာ်သကိးပသးလၢတၢ်ဂ့ၢ်ကၢတမံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ, တၢ်ဂ့ၢ်ခံမံၤတမံၤန့ၣ် မ့ၢ်ဝဲဒၣ် ပာ်ဖှိၣ်ပာ်စံၣ်တၢ်လၢမူခိၣ်, ပာ်ဖှိၣ်ပာ်စံၣ်တၢ်လၢမူခိၣ် ပမ့ၢ်ကွၢ်တၢ်ပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်အံၤန့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်. ဟ့ၣ်ပှၤတၢ်ဘံၣ်တၢ်ဘၢစ့ၢ်ကီးတသ့ဘၣ်. တဂၢၢ်ကျၢၤထီဘိဘၣ်အဃိန့ၣ်ဒီး မးသဲအဆၢဒိၣ် 6 ဆၢဖိ 20 န့ၣ် ကစၢ်ခရံာ်စံးဝဲဒၣ်လၢ ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်တက့ၢ်. ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်တက့ၢ်. ပမ့ၢ်ကွၢ်က့ၤ လံာ်လူၤကၣ်အဆၢဒိၣ် 16 အဆၢဖိ 19 တုၤလၢလၢ 31, လံာ်လူၤကၣ်အဆၢဒိၣ် 16 ဆၢဖိ 19 တုၤလၢလၢ 31 န့ၣ် ပမ့ၢ်တဲလီၤတၢ်ဂ့ၢ်တခါအံၤန့ၣ် ပှၤကိးဂၤဒဲး ပသ့ၣ်ညါလီၤ, ပနၢ်ဟူပညီနုၢ်လီၤ. ပမ့ၢ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤန့ၣ် တဲပှၤဒ်လဲၣ်န့ၣ် တဘျီန့ၣ်ပှၤဆူးပှၤကၠီ ဒီးပှၤဖှီၣ်ဖိယာ်ဖိ အိၣ်ဝဲဒၣ် ခံဂၤ, ဒီးပှၤဆူး မ့မ့ၢ်ပှၤဆူးပှၤကၠီတဂၤအံၤန့ၣ် အတၢ်အိၣ်မူန့ၣ် တၢ်အိၣ်လၢအိၣ်ပှဲၤခဲလၢာ်ခဲဆ့လီၤ. တၢ်အီၣ်တၢ်အီ တၢ်ကူတၢ်သိး တၢ်အိၣ်တၢ်ဆိး တၢ်လၢတၢ်ပှဲၤခဲလၢာ်လီၤ. ဘၣ်ဆၣ် ပှၤဆူးပှၤကၠီတဂၤအံၤန့ၣ် အတၢ်အိၣ်မူန့ၣ် တနံၤဘၣ်တနံၤ တသီဘၣ်တသီန့ၣ် အိၣ်မူအိၣ်ပျီၣ်သး ထဲဒၣ်လၢအတၢ်ဆူးတၢ်ကၠီသ့ၣ်တဖၣ်, ဒီးတသ့ၣ်ညါဆူးတသ့ၣ်ညါယွၤ တဃုယွၤစ့ၢ်ကီးဘၣ်. မ့မ့ၢ်ပှၤဖှီၣ်ဖိယာ်ဖိတဂၤ အီၤန့ၣ် အမံၤန့ၣ်မ့ၢ်ဝဲဒၣ် စီၤလါစရူး, အဝဲတဂၤန့ၣ် ဖှီၣ်ယာ်တုၤဒၣ်လဲာ်, အီၣ်စ့ၣ်အီစ့ၣ်တအိၣ်, အီၣ်စ့ၣ်အီစ့ၣ်တအိၣ်, အဂံၢ်စၢ်ဘါစၢ် အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဟးတကဲလဲၤတကဲ, ဒီးပှၤဘၣ်လဲၤပာ်လီၤလၢ ပှၤဆူးပှၤကၠီ အဟံၣ်ပဲတြီခီၣ်ဆံး, ဒ်သိးကအီၣ်ဘၣ်ဝဲဒၣ် တၢ်လီၤစုလီၤပျံၤလၢ ပှၤဆူးပှၤကၠီစီၢ်နီၤခိၣ်ဖီလာ်စ့ၢ်ကီးန့ၣ်လီၤ. ပမ့ၢ်ကွၢ် ပှၤတဂၤအံၤ ဖှီၣ်ယာ်, ဖှီၣ်ယာ်တုၤဒၣ်လဲာ်, တအီၣ်ဘၣ်အီဘၣ်တၢ်, ဘၣ်အိၣ်ဝံၣ်အိၣ်စ့ၣ်အသး, ဒီးဒ်န့ၣ်အသိး ပမ့ၢ်ကွၢ်နီၢ်ခိအက့ၢ်အဂီၤနာ်က့ အနီၢ်ကစၢ်ဒီတဂၤညါ အိၣ်ဒီးပူၤလီၢ်ပူၤကျဲသ့ၣ်တဖၣ်, ဒီးထွံၣ်ဟဲလ့ၣ်ပူၤလီၢ်သ့ၣ်တဖၣ်, ဒီးအဂံၢ်စၢ်ဘါစၢ်တုၤဒၣ်လဲာ်, ဟးတကဲလဲၤတကဲ, ဟးထီၣ်ဟးလီၤတသ့တကဲလၢၤဘၣ်. ဒီးတယံာ်ဘၣ် ပှၤဖှီၣ်ဖိယာ်ဖိတဂၤအံၤန့ၣ် သံဝဲဘၣ်သး, ဒီးဘၣ်တၢ်စူၢ်အီၤဆူစီၤအၤဘြၤဟၣ်သးနါပှၢ်ပူၤ, ဒီးတယံာ်ဘၣ် ဒ်န့ၣ်အသိးလီၤ ပှၤဆူးပှၤကၠီတဂၤအံၤစ့ၢ်ကီးသံ, သံဘၣ်သးဒီး မ့မ့ၢ်ပှၤဆူးပှၤကၠီတဂၤအံၤအဂီၢ်န့ၣ် ဘၣ်တၢ်တ့ၢ်လီၤဆူပျုၢ်ပူၤ, ပျုၢ်ပူၤ, ဒီးဖဲန့ၣ် တုၤလီၤလၢပျုၢ်ပူၤအဆၢကတီၢ်န့ၣ် အဝဲကွၢ်လီၤဝဲဒၣ်လီၤ တၢ်ဖးဖီထံၣ်ဝဲဒၣ် စီၤလါစရူး အဝဲလၢ စီၤအၤဘြၤဟၣ်အသးနါပူၤတဘျီန့ၣ် အဝဲဃ့ဝဲဒၣ်တၢ်မၤစၢၤလၢစီၤလါစရူး ကဟဲမၤခူၣ်လီၤန့ၢ်အီၤ, အဝဲအိၣ်ဘၣ်လၢ တၢ်ဖှီၣ်တၢ်နးတၢ်ဖှီၣ် မ့ၣ်အူအပူၤအဃိန့ၣ်ဒီး အဝဲဃ့ဝဲဒၣ်တၢ်မၤစၢၤဆူစီၤလါစရူး ဘၣ်ဆၣ် ဖဲန့ၣ်စီၤအၤဘြၤဟၣ် တဲက့ၤဝဲဒၣ်တၢ်ကတိၤတဘီလၢအမ့ၢ်ဝဲဒၣ် ယဖိဧၢ, ဖဲလၢနအိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် နဆူးနတီၤ, နတၢ်ဆူးတၢ်တီၤအိၣ်အါမး တုၤဒၣ်လဲာ် နတသ့ၣ်ညါဆူးတသ့ၣ်ညါယွၤ, နတနာ်ယွၤ, နတရ့ဒီးယွၤ, နတဃုယွၤ, နကတဲာ်ကတီၤနသးဘၣ်. မ့မ့ၢ်စီၤလါစရူးအီၤန့ၣ် အိၣ်ဘၣ်ဝဲဖှီၣ်ဖှီၣ်ယာ်ယာ်, ဘၣ်ဆၣ်မ့ၢ်ပှၤတဂၤလၢအသ့ၣ်ညါဆူးသ့ၣ်ညါယွၤ ဃုယွၤ, အိၣ်ကတဲာ်ကတီၤအသးလၢလၢပှဲၤပှဲၤအဃိန့ၣ်ဒီး အခဲအံၤ အဝဲနီၢ်ကစၢ်ဒၣ်ဝဲအိၣ်ဘၣ်က့ၤဝဲမုၢ်မုၢ်ခုၣ်ခုၣ်လံ. ပဟဲဆူနအိၣ်တသ့ဘၣ်, နဲစ့ၢ်ကီးနဟဲဆူပအိၣ်တသ့ဘၣ်. တၢ်ကတိၤတဘီအံၤ ကဲထီၣ်က့ၤတၢ်မၤလိလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. တၢ်သူၣ်လီသးကွံ, တၢ်သူၣ်လီသးကွံ ဟီၣ်ခိၣ်တၢ်သူၣ်လီသးကွံလၢအိၣ်လၢပပူၤသ့ၣ်တဖၣ်အံၤ ကဲထီၣ်က့ၤ မုၢ်တနံၤန့ၣ် ကဲထီၣ်က့ၤတၢ်ကီတၢ်ခဲ တၢ်နးတၢ်ဖှီၣ်လၢပဂီၢ်သ့ဝဲဒၣ်န့ၣ်လီၤန့ၣ် လံာ်စီဆှံတတီၤအံၤ သိၣ်လိသီလိပှၤ လီၤတံၢ်လီၤဆဲးလီၤ. အဃိန့ၣ်ဒီး ပမ့ၢ်ကွၢ်က့ၤ စံးထီၣ်ပတြၢၤ 105 အဆၢဖိ 3 အဆၢဖိ 4 စံးဝဲဒၣ်ဒ်လဲၣ်န့ၣ်, ပှၤလၢအဃုယွၤန့ၣ် မ်အသူၣ်ခုသးခုလၢအသးတက့ၢ်. ဃုယွၤဒီးအဂံၢ်အဘါ, ဃုအမဲာ်တထံၣ်ဃီတက့ၢ်. ဒ်န့ၣ်အသိး မးသဲအဆၢဒိၣ် 6 အဆၢဖိ 33, 34 စံးဝဲဒ်လဲၣ်န့ၣ်, မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ်ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤတၢ်အၢတၢ်နးန့ၣ် အါလံလၢအဂီၢ်လံ. ဒ်န့ၣ်အသိးလီၤ, ကစၢ်ခရံာ်ပာ်ဖျါကဒီးဝဲဒၣ် ပဝဲပှၤကညီသ့ၣ်တဖၣ်အံၤ အဲၣ်ဒိးပာ်ဖှိၣ်ပာ်တံၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ် အတၢ်ထူးတၢ်တီၤလၢဟီၣ်ခိၣ်လီၤ. တၢ်တဖၣ်အံၤန့ၣ် မ့ၢ်ဒၣ်တၢ်တစိၤတလီၢ်တလီၢ်လီၤ. မ့မ့ၢ်တၢ်မၤဂ့ၤမၤစၢၤ, တၢ်မၤဂ့ၤမၤစၢၤ ဟ့ၣ်ခီဟ့ၣ်နီၤ ပှၤဂၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ဟဲစိာ်က့ၤမူခိၣ်အတၢ်ထူးတၢ်တီၤ ထူးထူးတီၤတီၤလီၤန့ၣ် ကစၢ်ခရံာ်ဟ့ၣ်ကဒီးပှၤတၢ်အဒိအတဲာ် ဖဲလၢအဝဲအိၣ်မူဒံးလၢဟီၣ်ခိၣ်ချၢအဆၢကတီၢ် ဒ်သိး အိၣ်မူဒံးအဆၢကတီၢ်အခါန့ၣ် အဝဲသူၣ်ကညီၤသးကညီၤ ဒီးမၤဂ့ၤမၤစၢၤဝဲဒၣ် တၢ်အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလံာ်လူၤကၣ်အဆၢဒိၣ် 7 အဆၢဖိ 13 တုၤလၢ 15 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်သူၣ်ကညီၤသးကညီၤ လၢပှၤမုၣ်ကမဲလၢဝ့ၢ်နၤအံၤတဂၤအဂ့ၢ်န့ၣ် ပကထံၣ်ဘၣ်ဝဲဒၣ် မုၣ်ကမဲတဂၤအံၤန့ၣ် အိၣ်ဒီးအဖိခွါထဲတဂၤ, ဘၣ်ဆၣ်ဘၣ်တနံၤန့ၣ် အဖိခွါတဂၤအံၤန့ၣ် သံဘၣ်သးဒီးပှၤယိးထီၣ်အီၤ, ပှၤယီထီၣ်အီၤ, ပှၤစိာ်ထီၣ်အီၤ ဒ်သိးကလဲၤခူၣ်လီၤအီၤအဂီၢ်လီၤ. ဖဲန့ၣ်အဆၢကတီၢ်န့ၣ် မိၢ်တဂၤအံၤန့ၣ် လၢတၢ်မဲာ်ထံမဲာ်နိ လၢတၢ်ဟီၣ်တၢ်ယၢၤအပူၤန့ၣ် ပိာ်ထီၣ်ဝဲဒၣ်အဖိခွါအစိာ်ခံလီၤ. ဖဲန့ၣ်ကစၢ်ခရံာ်ထံၣ်ဝဲဒၣ် ဒီးမၤမူထီၣ်က့ၤဝဲဒၣ် အဖိခွါတဂၤအံၤ လၢတၢ်သူၣ်ကညီၤသးကညီၤအပူၤအဃိန့ၣ်ဒီး မိၢ်တဂၤအံၤ ဒီးပှၤဂီၢ်မုၢ်ခဲလၢာ် ဒိးန့ၢ်ဘၣ်က့ၤ တၢ်သူၣ်မံသးမုာ် တၢ်သူၣ်မံသးမံ လၢဟဲခီဖျိလၢ ကစၢ်ခရံာ်လၢအတၢ်သူၣ်ကညီၤသးကညီၤအတၢ်မၤဂ့ၤမၤစၢၤတၢ်အဃိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လံာ်စီဆှံတတီၤဘၣ်တတီၤ လၢပမၤလိတ့ၢ်အီၤသ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်ဘၣ်ဃးဒီး တၢ်ထူးတၢ်တီၤလၢ ဟီၣ်ခိၣ် ဒီးတၢ်ထူးတၢ်တီၤလၢမူခိၣ် အဃိန့ၣ်ဒီး တၢ်လၢပပာ်ဖှိၣ်ပာ်တံၢ် ဟီၣ်ခိၣ်အဂီၢ်အံၤန့ၣ် ဟါမၢ်ကွံာ်ဝဲသ့ဘၣ်ဆၣ် တၢ်လၢပဟ့ၣ်ခီဟ့ၣ်နီၤ တၢ်လၢပမၤဂ့ၤမၤစၢၤပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အံၤန့ၣ် ကဲထီၣ်က့ၤပတၢ်န့ၢ်သါလၢမူခိၣ် တၢ်ထူးတၢ်တီၤအဂီၢ် အဃိန့ၣ်ဒီး ပမ့ၢ်ကွၢ်ကဒီးဖဲ 1 တံၤမသ့း အဆၢဒိၣ် 6 အဆၢဖိ 17 တုၤလၢ 19 န့ၣ် စံးဝဲဒၣ်ဒ်လဲၣ်န့ၣ်, မၤလိာ်ပှၤအထူးအတီၤလၢတၢ်အိၣ်လၢခိအံၤ လၢအသုတပာ်ထီၣ်ထီအသး, ဒီးသန့ၤသန့ၤအသးလၢတၢ်ထူးတၢ်တီၤလၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ်ထူးထူးတီၤတီၤ လၢပကမူၤလၤလၢအပူၤန့ၣ်တဂၤ အပူၤန့ၣ်တဂၤတက့ၢ်. မၢအမၤဂ့ၤတၢ်, ဒီးထူးထီၣ်တီၤထီၣ်လၢအတၢ်မၤဂ့ၤတဖၣ်, ဒီးဟ့ၣ်တၢ်ညီ, ဒီးဟ့ၣ်တၢ်မၤစၢၤလၢပှၤဂၤန့ၣ်, ဒီးပာ်ဖှိၣ်လၢအဂီၢ်ဒၣ်ဝဲ တၢ်အခီၣ်ထံးဂ့ၤလၢခၢၣ်ကိာ်တဃာ်အဂီၢ်, ဒ်သိးအကဂုာ်ဟ့ၣ်န့ၢ်တၢ်မူအထူအယိာ်န့ၣ်တက့ၢ်လီၤ. အဃိန့ၣ်ဒီး ဒ်ပမၤလိတ့ၢ်လံ ကစၢ်ခရံာ်အတၢ်သိၣ်တၢ်သီ, ကစၢ်ခရံာ်အတၢ်ကတိၤဒိသ့ၣ်တဖၣ် လၢမ့ၢ်ဝဲဒၣ် တၢ်ထူးတၢ်တီၤလၢဟီၣ်ခိၣ်, တၢ်ထူးတၢ်တီၤလၢမူခိၣ်, တၢ်ပာ်ဖှိၣ်ပာ်တံၢ်တၢ်လၢဟီၣ်ခိၣ်, တၢ်ပာ်ဖှိၣ်ပာ်တံၢ်တၢ်လၢမူခိၣ်အသိးန့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢ ဃုထၢပာ်ဖှိၣ်ပာ်တံၢ်က့ၤ တၢ်ထူးတၢ်တီၤအမ့ၢ်အတီနီၢ်နီၢ် လၢအမ့ၢ်ဝဲဒၣ် တၢ်ထူးတၢ်တီၤလၢမူခိၣ် ကသ့ကန့ၢ်အဂီၢ်န့ၣ် ပကဘၣ်ဃုဆိယွၤ, ဒီးပကဘၣ်ဃုအမဲာ်တထံၣ်ဃီ, ဒီးပကဘၣ်မၤဂ့ၤမၤစၢၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ဒ်သိးပကဒိးန့ၢ်ဘၣ်မူခိၣ်အလီၢ်ပစိာ်, ဒီးပကအိၣ်ကၢအိၣ်ခိးလၢပတၢ်အိၣ်မူဆူညါ, ဒီးခၢၣ်ကိာ်တဃာ်အဂီၢ်ကသ့အဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသး လၢကစၢ်ကလုၢ်ကထါတဆံးတက့ၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.